လၢဟီၣ်ခိၣ် တၢ်မုာ်တၢ်ခုၣ်တအိၣ်, ကလုာ်ဒူၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ် လၢက့ တနံၤညါအံၤ မ့ၢ်မုၢ်နံၤတနံၤလၢ စူးကိးတၢ်ဒီးစူးဖှံစဲညီလီၤနီၤ. ဘၣ်မနုၤလဲၣ်န့ၣ် ဒ်ပတဲလီၤခီန့ၣ်လီၤ, လၢပတၢ်မုၢ်လၢ်ကွၢ်စိလၢပမၤစ့ၢ်ကီးကညီနံၣ်ထီၣ်စီန့ၣ် ပကအိၣ်ဒီး ပဝဲဒၣ်ပှၤကလုာ်ပှၤကညီတဖုလၢ ပဘၣ်ပာ်ဖှိၣ်လီၤက့ၤပသးနီၤ, ဘါစီခါမ့ၢ်ဂ့ၤ, ဘါခရံာ်မ့ၢ်ဂ့ၤ, ဘါမတၤလဲၣ်န့ၣ် ပကဘါဖှံထံဒၣ်ဝဲခဲလၢာ် ပာ်ဖှိၣ်သး ပကမ့ၢ်တၢ်တမံၤဃီနီၤ, န့ၣ်ဒ်ပတၢ်မုၢ်လၢ်ကွၢ်စိနီၤ. ခံထံၣ်တထံၣ်န့ၣ် ဒ်ပတဲလီၤ, ပကမ့ၢ်ပှၤတဖုလၢ အိၣ်ဒီးတၢ်ဖံးစၢၤမၤစၢၤလၢပသးလၢတနံၤညါနီၤ, လၢဆၢကတီၢ်ခဲအံၤနီၤ, ပတဲဒီးလၢပှၤလုၢ်ပှၤကညီန့ၣ် ခဲအံၤန့ၣ် ပှၤတမၤနးမၤကျံၤဆီၣ်ဘံၣ်ဆီၣ်ဘၢလၢတဂ့ၤနီၤ. သၢထံၣ်တထံၣ်န့ၣ် ပအဲၣ်ဒိးလၢဝဲဒၣ်ပှၤကညီသ့ၣ်တဖၣ် ပကသ့ၣ်နီၣ်က့ၤပထူသနူ လၢပမ့ၢ်ပှၤကညီနီၤ, အဃိန့ၣ် ပတၢ်လိၣ်ဘၣ်လၢ တၢ်လံၤဆၢကတီၢ်လၢန့ၣ် ပပာ်ဖှိၣ်လၢသးလၢကဲလုၢ်ပှၤကညီမ့ၢ်န့ၢ်န့ၣ် ပသ့ၣ်ညါလီၤ. ပမၤဟူပှၤတဘူၣ်ဘၣ်နီၤ, အဃိန့ၣ် တၢ်လံၤဆၢကတီၢ်အံၤ ပစံးဘျုးဘၣ် ဒီပုၢ်ဝဲၢ်ကိးဒံကိးဒဲးလၢလၢ်လၢထါနီၤ, လၢကီၢ်ချၢနီၤ, ဒီးလၢကီၢ်သူလ့ၤမ့ၢ်ဂ့ၤ လၢကီၢ်ချၢကဟဲ က့ၤမၤစကံၢ်စကီဝဲဒၣ် နံၣ်ထီၣ်စီတနံၤညါ ပသးခုဒိၣ်မးနီၤ, လၢပထံၣ်ဘၣ်စု ပာ်ဖှိၣ်လၢတၢ်တနံၤညါနီၤ. အဃိန့ၣ် ယတၢ်ဆၢမုၢ်လၢ်လၢ ဆူညါခီတနံၤန့ၣ် ပကဘၣ်မၤဂ့ၤဒ်အလီၢ်, တၢ်လၢယအဲၣ်ဒိးတဲတနံၤညါန့ၣ် ပတၢ်မၤန့ၣ် ပစးထီၣ်ဝဲဒၣ် အတိၢ်ခိၣ်တဘျီနီၤ လၢဟီၣ်ခိၣ်ဒီဘ့ၣ်မၤစ့ၢ်ကီးတၢ် ဘၣ်ဆၣ်န့ၣ် ပထံၣ်လၢပဝဲဒၣ်ပှၤလုၢ်ပှၤကညီပာ်ဖှိၣ်လီၤသးဆၢကတီၢ်ဒ်အံၤခဲန့ၣ် လီၤဘီလီၤမုၢ်မး လၢယနီၢ်ကစၢ်ယကဲကီးပှၤတဂၤလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ဘၣ်ဆၣ်လၢတၢ်ဖံးမၤမၤစ့ၢ်ကီးန့ၣ် ပနာ်လၢကစၢ်ယွၤလဲၤလၢပမဲာ်ညါ, ပဃ့ဘါထုကဖၣ်ဒီး ပတဖုတဖုလၢ ပမ့ၢ်ဟဲဃ့ဘါထုကဖၣ်တၢ်ဖံးတၢ်မၤအံၤ ဒီးတနီၤလၢဘၣ်ထွဲဘၣ်ဃးလၢတၢ်ဖံးတၢ်မၤတနံၤညါအံၤ ကိးဒံကိးနီၢ်ဒဲး ပမၤစ့ၢ်ကီးတနံၤညါနီၤ, ပစံးဘျုးအီၤကိးနီၢ်ဒဲး လၢန့ၣ်မဲာ်ညါစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢ ပဒီပုၢ်ဝဲၢ်တနီၤဟဲဖဲန့ၣ် ပတူၢ်လိာ်စုတလၢတပှဲၤစ့ၢ်ကီးန့ၣ် ကအိၣ်မး, အဃိန့ၣ် ပမ့ၢ်ဆါဆူမၤစၢ် တၢ်လၢပထံၣ်လၢတၢ်လီၤဟိလီၤဝီသ့ၣ်တဖၣ်န့ၣ် အကဲထီၣ်က့ၤပတၢ်မၤလိလၢပဂီၢ်နီၤ. အဃိန့ၣ် ဆူညါခီ ဒီးပကကျဲးစၢးမၤဂ့ၤဒ်အလီၢ်နီၤ, အန့ၣ်ပတၢ်မုၢ်လၢ်ကွၢ်စိန့ၣ်လီၤ. တၢ်လၢပမၤဂ့ၤဒ်အလီၢ်န့ၣ် ခီဖျိလၢဒ်လဲၣ်န့ၣ် ပအဲၣ်ဒိးလၢပှၤနၤဆူညါခီန့ၣ် ပကဖီၣ်ဃာ်လၢစု ဒီးတၢ်နၢ်ပၢၢ်လီၤသးနီၤ, ပကလဲၤစကံၢ်စကီး လၢဝဲဒၣ်ပှၤလုၢ်ပှၤကညီအဂီၢ်, ခဲပနၢ်ဆူၣ်တၢ်လၢပှၤကညီဖီၣ်ဃာ်သးမ့ၢ်ဒီဘ့ၣ်မ့ၢ်န့ၢ်န့ၣ် ပှၤမၤဟူဝဲတဘူၣ်ဘၣ်နီၤ. ဘၣ်ဒ်လဲၣ် ပမိၢ်ဒီးတၢ်ပာ်ဃူပာ်ပှီၤလီၤမး, အဃိန့ၣ် ပမိၢ်တဲတၢ်ကွံနီၢ်နီၢ်တၢ်မူပူၤနီၤ, ပဖီၣ်ဃာ်လၢစုမ့ၢ်န့ၢ်တၢ်ဖံးမၤခဲလၢာ်န့ၣ် ကလဲၤသးဂ့ၤဂ့ၤ တၢ်လၢန့ၣ်မဲာ်ညါန့ၣ် ပှၤကညီမ့ၢ်ကဘၣ်တၢ်ပာ်ထီၣ်ထီန့ၣ်လီၤနီၤ. အန့ၣ်ပစံးဘျုးဘၣ်ဝဲဒၣ်လၢတနံၤပာ်ဖှိၣ်လီၤသးနီၤ, ဒီးလၢန့ၣ်မဲာ်ညါစ့ၢ်ကီး ပဆိကမိၣ်သးဒ်အံၤနီၤ, လၢ ခဲခီတနံၤ ပဘၣ်အိၣ်ဖှိၣ် ရဲၣ်လီၤကျဲၤလီၤ လီၤတံၢ်လီၤဆဲး ဒီးလၢန့ၣ်ဘၣ်စးထီၣ် စးထီၣ်လၢနံၣ်ခီၣ်ထံးမး ဘၣ်လၢပစးထီၣ်တၢ်တနံၤညါန့ၣ် မ့ၢ်ဝဲဒၣ် မ့ၢ်တဲတၢ်ကတိၤလၢလၢန့ၣ် ပကထဲကတီၤသးန့ၣ် ခဲ 2 လါ 3 လါလီၤမး, ဘၣ်ဆၣ်ပထံၣ်လၢ ပဝဲဒၣ်သ့ၣ်တဖၣ်မ့ၢ်ပာ်ဖှိၣ်လီၤသးန့ၣ် ဟဲမၤစ့ၢ်ကီးလၢနံၤညါဒီး ပစံးဘျုးဘၣ်စ့ၢ်ကီးနီၢ်ဒဲးနီၤ. အဃိန့ၣ်လၢတနံၤညါအံၤနီၤ ပဝဲဒၣ်မုၢ်နံၤလၢဝဲဒၣ်ပှၤလုၢ်ပှၤကညီနံၣ်ထီၣ်စီလံ, လၢဟီၣ်ခိၣ်ဒီဘ့ၣ်ပကၠီတဘျီနီၤ, ဆူညါကဘၣ်အိၣ်ဒံးခံဘျီ ပဘၣ်လဲၤဆူညါလီၤ ပမၤဂ့ၤထီၣ်ဂ့ၤထီၣ်မး. အဃိန့ၣ် ပဃ့ယၤဆူညါခီန့ၣ် ပှၤနၤဒိၣ်စ့ ပဘၣ်ဖီၣ်ဃာ်လီၤစုမၤစၢၤလီၤသးနီၤ, ပကဘၣ်လဲၤတမံၤဃီ လဲၤတမံၤဃီ မၤတမံၤဃီလၢတၢ်အိၣ်မူပူၤစ့ၢ်ကီးန့ၣ် ပဘၣ်ဂုာ်ကျဲးစၢးဒ်န့ၣ်မး. အဃိန့ၣ် ဃ့ဝံသးစူၤ ပှၤလၢဟဲသ့ၣ်တဖၣ်နီၤ, ဒီးလၢပတၢ်မၤတဘျီညါအံၤ ဒီးအလီၤတိၢ်လီၤဘီ နကနဲၣ်နၤပှၤနီၤ နကူၣ်ဒုးဖးဝဲလၢပတၢ်ဖံးမၤညါစဲးလီၤနီၤ. အဃိန့ၣ် ပစံးဘျုးစ့ၢ်ကီးနီၤ, ဒီးလၢတနံၤညါအံၤစ့ၢ်ကီး အမ့ၢ်ဒၣ်မုၢ်နံၤတနံၤလၢပဝဲဒၣ်ပှၤကညီနံၣ်ထီၣ်စီဒီး ယနီၢ်ကစၢ်တိၢ်နီၣ်စံးဘျုးဘၣ်သု ဒီးယအဲၣ်ဒိးဆၢဂ့ၤဆၢဝါဘၣ်သု ကိးဒံကိးနီၢ်ဒဲးလၢ တနံၤညါအံၤ ဒီးသုကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢန့ၣ်မဲာ်ညါ ယွၤကဆိၣ်ဂ့ၤဘၣ်သု ကိးဒံကိးနီၢ်ဒဲးလၢသုတၢ်အိၣ်မူပူၤ, ဒီးခဲလၢာ်ခဲဆ့န့ၣ် နကပာ်ဒိၣ်ပာ်ကဲကစၢ်ယွၤ မၤတၢ်လၢ ယွၤကဒိးန့ၢ်တၢ်လၤတၢ်ကပီၤန့ၣ်တက့ၢ်လီၤ. မ်ယွၤကဆိၣ်ဂ့ၤသုတက့ၢ်. တၢ်ဘျုး. ပလိၣ်ဘၣ်တၢ်မုာ်တၢ်ခုၣ်, ပလိၣ်ဘၣ်တၢ်သဘျ့, ပလိၣ်ဘၣ်တၢ်ခွဲးတၢ်ယာ်လၢပှၤဟ့ၣ်ကဒါက့ၤန့ၢ်ဒၣ်ပှၤလၢအချ့ချ့. ယၤတဖျၢၣ်သုတဒိးဆိလိယသး ဒိသူၣ်ဒိသးက့ၤန့ၢ်ဒၣ်ပှၤကမျၢၢ်သ့ၣ်တဖၣ် အတၢ်တူၢ်ဘၣ်အတၢ်လိၣ်ဘၣ်အတၢ်မုၢ်လၢ်သ့ၣ်တဖၣ် we need a peace, they need a peace. ဒုးလိယၤလိာ်သးလၢတဂ့ၤနီၤ ပှၤဖီၣ်စုကဝဲၤခဲလၢာ်သ့ၣ်ဧၢ, လၢတၢ်ဒုးတၢ်ယၤအဃိန့ၣ် ပှၤသးသမူအထီၣ်ပှဲၤဖျၢၣ်လံန့ၣ် ဃုခီၣ်က့ၤမိၢ်တဘၣ် ဃုခီၣ်က့ၤပၢ်တဘၣ် ဘၣ်လၢမုၢ်လၢ်ဖး ဘၣ်လၢဒိလီၤယွၤ ဘၣ်သံဆူမဲာ်ကဲမုၢ်လၢ တၢ်ကမၤတအိၣ်နီတဂၤ တနီၤထီဒါလိာ်သးလၢ တၢ်ဘူၣ်တၢ်ဘါ ညါဒိၣ်